ကဲ ဒီပုၢ်ဒီဝဲၢ်သ့ၣ် တနံၤညါအံၤဒုး တၢ်စံးဘျုးဖးန့ၣ်လီၤ. ပကထီၣ်သးသမူလီၤနီၤ, ပမၤလၢခီနီၤ, လၢဝဲဟဲလီၤမး, ပကီလီၤ ပကီလီၤ, ပကီလီၤ ပကီလီၤ. ဒီဘျုး ယဆိၣ်ဂ့ၤ ပာ်လီၤ ပာ်လီၤဃီ အါနၢ်တဂ့ၤနီၤ, ဝဲပတအါနၢ်သုဘၣ်လၢသုပာ်လီၤန့ၣ် အါနၢ်တဂ့ၤ. ပာ်လီၤန့ၣ် အါနၢ်တဂ့ၤ. ပအီၣ်ပတအါနၢ်အီၤသုဘၣ်လၢသုပာ်လီၤအါနၢ်တဂ့ၤ. နီၢ် ကၠီနၢ်တဘျဲးနီတဘျီဒံးဧါ, ပှၤမၤလၢစံဖျိးဧါ, ပနီၢ်ကစၢ်ဝဲ ပထုးဝဲအ့ၣ်အဆံၣ်ဝဲန့ၣ်မး, ကမ့ၢ်ဆီလီၤဖးလီၤလံ. အီလံ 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 အီလံ, ဝဲတလီၤဆီထိၣ်ပနၢ်အံၤမးနီၤ, သီၣ်ကယၢ်မး ပဲာ်ပာ်ပဲာ်ပာ်, အဝဲအံၤ ပကအီၣ်ထီထီၣ်ပသးသမူလီၤနီၤ, ခီနီန့ၣ် ဖးထီန့ၣ် ပှၤတဲပှၤအီၣ်သးသမူထီယၤ, မၤဃီ, ဘၣ်ဒီးပိာ်ကဘၣ်နၤ တၢ်တခွဲးန့ၣ်, ယယွၤသနာ်အိၣ်ယၤန့ၣ်လဲၣ်, ယဆိကမိၣ်ယၤန့ၣ် ဖးယံာ်လံ ယသးဘူၣ်ဘၣ်ဟီ, ပှၤရဲၣ်ကျဲၤတၢ်မ့ၢ်အိၣ်ယၤကိးညါ, ဒီးပှၤပီၣ်ဟံးန့ၢ်ဘျီလီၤ ပှၤကၠီခီနီၤ, ကဲ, ယကမၤလၢ ယကလူလီၤဖဲအံၤလီၤ, ယလီခီ, sorry, လူလီၤပြူ, sorry လီၤနီၤ, အါနၢ်တဂ့ၤလူလီၤ, ပာ်လံ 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 ခီဆူ ဖဲယဲပှၤမၤခီလၢ, သရၣ်နၤမၤယၤလီၤခီလၢခီနီၤ, အဝဲပှၤရှဲတၢ်ဂ့ၢ်, အပှဲၤဒုးဘၣ်ဃးဒံးဝဲဒၣ်ဖဲဒုး, ညီဒံးဘၣ်, ပီလံ ပီလံ. ဘၢဘၢလၢ, ဒိတၢ်ဝဲ, ယကအီၣ်န့ၣ် ယကအီၣ်လီၤ, န့ၣ်လၢန့ၣ် နၢ်ပျၢ်ဟဲလီၤလံ. အီ စံးကဲမၢ်, န့ၣ်လီၤ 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 န့ၣ်ဘၣ်နီတမံၤဘၣ်, န့ၣ်လံ န့ၣ်လံ န့ၣ်လံ, လိၣ်စုဖျီၣ်ဘၣ် လိၣ်စုဖျီၣ်ဘၣ်, မၤဒၣ်ပှၤတၢ်မၤဒီး ပှၤကဒူလိာ်ဒီး, န့ၣ်ကပှၤကဒူလိာ် ဟဲလဲၣ်လဲၣ်, မ့ၢ်ပာ်လီၤခီ, ဟဲက့ၤ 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 ဟဲက့ၤသ့ဒံး, ဟဲက့ၤသ့, သ့ညါဝဲ, ဟဲကီၤ ဟဲကီၤ လဲၣ်, န့ၣ်လီၤ, သ့ဖဲန့ၣ်က န့ၣ်လီၤဖဲန့ၣ်, တဖျီၣ်နခီနီၤသ့ဒိၣ်ဒီး, ဟ့ၣ်လီၤ ဟ့ၣ်လီၤ ဟ့ၣ်ဒီးခွါန့ၣ် အီၣ်ဝဲတဘျဲဘၣ်တၢ်န့ၣ်, မၤန့ၣ်, နီၢ်ဖိပျဲၢ်မူအီၣ်တဘျဲဘၣ်တၢ်န့ၣ်, လဲၣ် လီၤခီ, လီၤခီနီၢ်ထံ, ဒိလဲလဲဒုးအီၣ်ဘၣ်ဒုး ကျိးဘၣ်လဲၣ်တၢ်ဝဲအံၤ, အီၣ်ခီနီၤဒီပုၢ်ဝဲၢ်သ့ၣ်နီၤ အီၣ်ထံဒီး အီၣ်ဝံၤလံနီၤ, အီၣ်ဝံၤဘျီဒီး ဘၣ်လၢပှၤကၠီၤတၢ်သးဝံၣ်နၤဧၢနီၤ, ပှၤကၠီၤတၢ်သးဝံၣ်လၢခဲမုၢ်ဆ့ၣ်န့ၣ် ပှၤကလဲၤလၢသးဝံၣ်လၢသရိာ်, မ့ၢ်ကၠီၤခွါယဲၢ်တၢ်ပနီၣ်ဒိလီၤဒီး, ကၠီၤလၢတၢ်သးဝံၣ်, ဒီပုၢ်ဝဲၢ်ပုၢ်ဝဲဘၣ်သးဝံၣ်တၢ်မးနီၤ, ကိးလၢသရၣ် လၢအိၣ်တကိးဒူၣ်အိၣ်တကိး အိၣ်ပဟၢလၢလၢအီၣ်တဒူၣ်အီၣ်သဲးသၣ်, လၢကၠီၤတၢ်သးဝံၣ်နီၤကၠီၤနီၤ. ဝဲသ့ၣ်နီၤ ပကဘၣ်ကတၢၢ်တၢ်မူၤဘဲလီၤ ပဒုးကွၢ်သ့ၣ်ပှၤသးဝံၣ်ဒီး